Hello hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤနီၤ, လၢအမ့ၢ်ဝဲဒၣ် ပသီလီၤ April 1 သီနီၤ, April 1 သီ 2025 ပကတဲန့ၢ်လိာ်သးတၢ်ကစီၣ်နီၤ, တၢ်ကစီၣ်တၢတဘိ ယကတဲဘၣ်ဃးဝဲဒၣ်ဒီး အမဲရကၤဒီး Iran Houthis သ့ၣ်တဖၣ်န့ၣ် အတၢ်ဘၣ်ဂုာ်မ့ၢ်နီၤ, ပကတဲလိာ်သးတၢ်ကစီၣ် update တစဲးဖိ ဖဲမဟါကအု Donald Trump တဲဝဲဒၣ်လၢဒုးပလီၢ်ဝဲဒၣ် Iran ဒုးပလီၢ်ဝဲဒၣ် Houthis ဒီးဖဲမနၤကအု အဝဲ post လီၤကဒီးဝဲဒၣ်လံ, ဒီးအဝဲတဲတၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်တၢ်သ့ၣ်တဖၣ်န့ၣ် ပကတဲသး ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် ပြဿနာဝဲစးထီၣ်သးတဆီတဆီလၢ Gaza တၢ်ဒုး, ဒီးလဲၤဝဲဒၣ်ဆူ Houthis ခးလီၤဒၣ်လၢပီၣ်လဲၣ်ဂီၤ, ဘျီဒီးလဲၤဝဲဒၣ်ဘၣ်ဃးဝဲဒၣ်ဒီး Iran တ့ထီၣ်ဝဲဒၣ် nuclear တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, ဒီးဒ်သိးပတဲန့ၣ် ခဲခဲအံၤန့ၣ် Trump ဟဲပျးလီၤဝဲဒၣ်အကွဲးဒ်အိၣ်အမျိုးမျိုးလီၤ ခဲမုၢ်ဆ့ၣ်ကအု လၢ April 2 သီမ့ၢ်နီၤ, ခဲမုၢ်ဆ့ၣ်ကလၢ April 2 သီ နီၢ်ကီၢ်လၢမ့မ့ၢ်လၢမုၢ်ထီၣ်တခီပၤဒီးလၢ April 2 သီဘၣ်လံမ့ၢ်နီၤ, ဘၣ်ဃးဝဲဒၣ်လၢအကိးဝဲဒၣ် Dirty 50 နီၤ, အဝဲပကတဲလဲၣ် ဖုနုာ်လီၤဝဲဒၣ်စရီသိကီၢ် 15 ဘ့ၣ်လၢကထၢဝဲဒၣ်တၢ်ခိတၢ်သွဲသ့ၣ်တဖၣ်န့ၣ်ဒီး စံးဘှီယကဘၣ်ဒိတမူတကိးသ့ၣ် ဆူမဲာ်ညါန့ၣ် ပကဘၣ်ကွၢ်ဆၢၣ်မဲာ်ဒီး အဝဲဒၣ်တၢ်ပှ့ၤတၢ်ကလံၤဒိၣ် တၢ်ပှ့ၤတၢ်ကလံၤမ့ၢ်ဒိၣ်ဘျီန့ၣ် တၢ်ဝံၤတၢ်ကၤနာ်က့အိၣ်ထီၣ်ဝဲဒၣ်လီၤနီၤ, အဝဲန့ၣ်န့ၣ်လၢကပိာ်ထွဲထီၣ်အခံ, သနာ်က့ဒီး ဖဲဖဲအံၤန့ၣ် ယကတဲဝဲဒၣ် တၢ်ဂ့ၢ်တခါအံၤ သုကထံၣ်ဝဲဒၣ် ကဘီယူၤတခါအံၤနီၤ, ပၣ်ယနၢ်တခံတံာ်တၢ်အံၤ တဲတၢ်အါယၤလၢ လၢအံၤ အဝဲအံၤကဘီယူၤခါအံၤနီၤ, ပနဲၣ်ပၠးလိာ်သးဘၣ်မနုၤဒီးခဲအံၤ ပကတဲဝဲဒၣ်ကဘီယူၤတခါအံၤအဂ့ၢ်, ဒီးအဝဲအံၤ Patriot နီၤ, တၢ်တခါန့ၣ် ပကိးဝဲဒၣ်လၢအမဲရကၤ Patriot ဒီးပကနၢ်ဟူဝဲဒၣ်အမံၤ ထီဘိလီၤလၢ Ukraine တၢ်ဒုးန့ၣ် Ukraine သူဝဲဒၣ်အမဲရကၤ air defense Patriot တခါအံၤ အပိၢ်စၢ်န့ၣ်မၤသးက့အံၤနီၤ, ဒီးလၢအံၤ လၢတခါန့ၣ် ပကိးဝဲဒၣ်လၢ THAAD မ့ၢ်နီၤ, THAAD THAAD နီၤ, အဝဲနာ်က့န့ၣ် အဝဲ အမဲရကၤ defense စ့ၢ်ကီးတခါနီၤ, တၢ်မ့ၢ်သး THAAD ခီန့ၣ်န့ၣ် အဝဲခးကၠိဒၣ်ယံာ်ဒိၣ်န့ၢ်ဒံး Patriot ဒံး, ဒီးတၢ်သ့ၣ်တဖၣ်အံၤန့ၣ် အမဲရကၤမၤဝဲဒၣ်ဒ်လဲၣ် တီထီၣ်ဝဲဒၣ်လၢ South Korea, South Korea ဒီးလဲၤပာ်လီၤဝဲဒၣ်ဆူ Middle East လၢကီၢ် Bahrain နီၤ, ဘၣ်မနုၤအဃိလဲၣ် ပကတဲလိာ်သးနီၤ, ခဲအံၤပကကွၢ်ဝဲဒၣ် ကဘီယူၤတခါအံၤန့ၣ် ကိးဝဲဒၣ်အမံၤလၢ C5M Super Galaxy, C5M Super Galaxy နီၤ, ဒီးဖဲယကက့ၤမၤဒၣ်လံပၢ် တဲဝဲဒၣ်ဒ်အံၤ, ပိာ်ထွဲဒၣ်ခံလၢအပူၤကွံာ် ပတဲန့ၢ်လိာ်သးနီၤ, ခဲခဲအံၤန့ၣ် အဝဲ Donald Trump န့ၣ် Donald Trump မ့ၢ်ဂ့ၤ အံၣ်စရ့လးအကီၢ်ခိၣ် Netanyahu မ့ၢ်ဂ့ၤန့ၣ် အဝဲဒၣ်ဟ့ၣ်ဝဲဒၣ် option လၢ Iran အဂီၢ်, ဟ့ၣ်ဝဲဒၣ် option လၢ Iran အဂီၢ်စံးတၢ်န့ၣ် တဲဝဲဒၣ် Iran န့ၣ် နကဃုထၢဖဲလဲၣ်တခါလဲၣ်, နကဃုထၢဖဲလဲၣ်တခါလဲၣ်န့ၣ် နီၣ်ဂံၢ်တၢန့ၣ် ပတုာ်ဝဲဒၣ်တၢ်တ့ထီၣ်ဝဲဒၣ် nuclear, နီၣ်ဂံၢ်ခံ နမ့ၢ်တပတုာ်ဘၣ်န့ၣ် ယက bomb ဒၣ်, ယကလဲၤတၢၤလီၤမ့ၣ်ပိၢ်လၢနကီၢ်ဖီခိၣ်န့ၣ်လီၤ. ခံခါလီၤအဃိန့ၣ် နကဃုထၢဖဲလဲၣ်တခါလဲၣ်, ဒီးခဲကအု ပကတဲန့ၢ်လိာ်သးလၢ Iran တဲက့ၤဝဲဒၣ်အမဲရကၤကဲလဲၣ်မ့ၢ်နီၤ, ဒီးတဲဝဲဒၣ်ဒ်န့ၣ် မ့မ့ၢ်လၢ Houthis န့ၣ် အမဲရကၤနီၤ Donald Trump တဲဝဲဒၣ်, နမ့ၢ်ကွၢ် နမ့ၢ်လဲၤကွၢ် ယတဟဲကၠီၤတၢ်ဂီၤလၢၤဘၣ်မ့ၢ်နီၤ, တဟါညါ ယဒုးနဲၣ်ကဲကဲလီၤ, တၢ်ဂီၤသ့ၣ်လၢအလီၤတိၢ်လီၤဆီတအိၣ်ဘၣ် ပကတဲသးတၢ်ဂ့ၢ်တၢ်ကျိၤ ပမ့ၢ်ကနၣ် ပမ့ၢ်သ့ၣ်ညါ တၢ်မၤအသးပိာ်ထွဲခံ update သးန့ၣ်ဝံၤလီၤမ့ၢ်နီၤ, လၢ X မ့ၢ်ဂ့ၤ လၢ Truth Social မ့ၢ်ဂ့ၤ လၢ Donald Trump post လီၤဝဲဒၣ် every day every night over 2 weeks မ့ၢ်နီၤ, ကိးမုၢ်နၤနၤဒီးမုၢ်ဆါဆါ ထီၣ်ဘးဝဲဒၣ်ခံနံၣ် sorry ထီၣ်ဘးဝဲဒၣ်ခံနွံခံနွံဘျဲၣ်ဘျဲၣ်လံန့ၣ် အမဲရကၤခးဝဲဒၣ် Houthis နီၤ, အဝဲန့ၣ် သုမ့ၢ်လဲၤကွၢ်ဝဲဒၣ်လၢ ပှၤလၢ follow ဝဲဒၣ် Donald Trump အ Truth Social န့ၣ် အ post လီၤဝဲဒၣ်နကထံၣ်လီၤ. ခးဒီနနံၤ ခးဒီနနၤ ထီၣ်ဘးဝဲဒၣ်ခံနွံဘျဲၣ်အံၤန့ၣ် တဲဝဲဒၣ် Houthis န့ၣ် အဂံၢ်လီၤစၢ်ဝဲဒၣ်လံ, တဲဝဲဒၣ်ဒ်န့ၣ်, အတဲဝဲ Houthis ဂံၢ်လီၤစၢ်မနၤ ကအုလီၤ Houthis ခးဒီးတၢ်ဒီးလံ, နာ်က့အလီၤစၢ်ဖးဒိၣ်ညါ ဘၣ်မနုၤဃိ တၢ်အမဲရကၤဖးခးန့ၣ်ဖးဒိၣ်ညါ, သနာ်က့န့ၣ် အမဲရကၤ အဝဲဘၣ်န့ၣ်တထံၣ်, သနာ်က့န့ၣ် Donald Trump တဲဝဲအံၤန့ၣ် အမဲရကၤခးနၤန့ၣ် အတစဲးဖိဒံးလီၤနီၤ, တဲဝဲဒၣ်အဖးဒိၣ်ဘၣ်တဟဲဒံးဘၣ် ပမ့ၢ်တဲန့ၣ် ဟဲဒၣ်လၢအဝဲအစုနၢခီၣ်နၢဒံးလီၤ လၢအမိၢ်ပှၢ်ဘၣ်တဟဲဒံးဘၣ်. အဃိသတးန့ၣ် ဟ့ၣ်စ့ၢ်ကီးဝဲဒၣ် Houthis option န့ၣ်လၢ ကျဲအိၣ်လၢနဂီၢ်လီၤ, နကပတုာ်ခးတၢ်လၢ ပီၣ်လဲၣ်ဂီၤဧါ, ဘၣ်မနုၤဃိလဲၣ် အမဲရကၤဂုာ်ကျဲးစၢးဝဲဒၣ် ကအိးထီၣ်က့ၤဝဲဒၣ် အဝဲဒၣ်က free က့ၤဝဲဒၣ် အဝဲဒၣ် navigation လၢ ကျဲတၢ်လဲၤတၢ်က့ၤလၢပီၣ်လဲၣ်ဂီၤ ပီၣ်လဲၣ်အါရး ချံလဲၤက့ၤကဘီလဲၤက့ၤတီတၢ်သ့ၣ်တဖၣ်န့ၣ်အဂီၢ်မ့ၢ်နီၤ. အဃိသတးန့ၣ်ဒီးအဝဲဒၣ် Donald Trump တဲဝဲဒၣ်လၢ သနာ်က့န့ၣ် ခဲခဲအံၤန့ၣ် Houthis န့ၣ် အဂံၢ်လီၤစၢ်ဖးဒိၣ်ညါလံ. စံးဒ်န့ၣ်ဒီး ခးဟးဂီၤဝဲဒၣ် တၢ်ပာ်ဝဲဒၣ်စုကဝဲၤလီၢ်န့ၣ်ဖးတၢ်လံ ဒီးခးဝဲဒၣ်ပှၤခးမျိာ် သုးခိၣ် ပှၤခး drone အခိၣ်အနၢ်သ့ၣ်တဖၣ်န့ၣ် သံစ့ၢ်ကီးဝဲဒၣ်ဒီဒူၣ်လံ တၢ်ဆဲးတဲာ်ခံနွံယၤန့ၣ်မူကီး တမ့ၢ်လၢအဝဲဒၣ် ပတဟဲတဲဘၣ်တမ့ၢ်လၢခးမ့ၢ်အခးလီၤ အဝဲဒၣ်အမဲရကၤပျဲလီၤ ကဘီယူၤလဲၤခးလဲၤလူလီၤ ထီၣ်ဘးခံနွံဘျဲၣ်န့ၣ် အဂံၢ်စၢ်လီၤဖးဒိၣ်လံ စံးတၢ်န့ၣ်ဒီး နကပတုာ်ဧါ နပတုာ်ဧါ နမ့ၢ်တပတုာ်ဘၣ်န့ၣ် ယကမၤနၤ ယကပျဲလီၤနၤလၢအလၢဒိၣ်လီၤမ့ၢ်နီၤ သနာ်က့ဒီး Houthi တပျံၤတၢ်ဘၣ် Houthi ခးန့ၢ်တၢ်လီၤ ခးကၠိဒံးအံၣ်စရ့လးဒံးနီၤ တဘၣ်တဲလၢခးလီၤဝဲဒၣ်လၢပီၣ်လဲၣ်ဂီၤတဂ့ၤ အခးကၠိနီၢ်ဆါဒံး အဝဲဒၣ်အံၣ်စရ့လးဒံး ကိးမုၢ်နံၤဒဲးလီၤ ဒီးအဝဲ Palestine ထူ Palestine ဝါမျိာ်တရၢန့ၣ်မ့ၢ်နီၤ ဒီးခဲခဲအံၤန့ၣ် သမူသကိးသ့ၣ် Gaza တၢ်ဒုးန့ၣ် တဝံၤဒံးဘၣ် အံၣ်စရ့လးခးတၢ်ဆူၣ်မးကိးမုၢ်နံၤဒဲး ပှၤသံကိးမုၢ်နံၤလီၤ ခဲခဲန့ၣ် အံၣ်စရ့လးန့ၣ် မၢဝဲဒၣ်ပှၤဝ့ၢ်ခံဖျၢၣ် ပဘၣ်တဲယလဲၣ် ဝ့ၢ်ခံဖျၢၣ်သနီၤ တၢ် Gaza ပူၤန့ၣ် အိၣ်ဒီးဝ့ၢ်ကိးဝဲဒၣ်ဝ့ၢ် Khan Younis တဖျၢၣ်ဒီးဝ့ၢ် Rafah တဖျၢၣ် ဘၣ်ဟးထီၣ်ဒီးလံ ဖဲမဟါက အဝဲသ့ၣ်မၤဝဲဒၣ်တၢ်ပတုာ်တၢ်ခးအခံလါမ့ၢ်ဧါ အဝဲန့ၣ် ပှၤကမျၢၢ်ဖိက့ၤအိၣ်ဂီၢ်လၢဟံၣ်အဃီတတဲာ်တတီၤ လၢအဟံၣ်အိၣ်ဒံးကျါမ့ၢ်နီၤ လၢအဟံၣ်လီၤပှီၤကျါန့ၣ်က့ၤဝဲတသ့လၢၤဘၣ် နာ်က့ အဝဲသ့ၣ်အိၣ်ခဲက့ၤပှၤမၢဟးထီၣ်ဒီးလံ ခီဖျိသးလၢအံၣ်စရ့လးန့ၣ် က့ၤခးတၢ်ဆူၣ်ကဒီးလံ က့ၤမၤသံကဒီးဝဲဒၣ် Hamas အ member Hamas အခိၣ်သ့ၣ်တဖၣ်န့ၣ်မ့ၢ်နီၤ တကးဒံးဘၣ်ခးလီၤဒံးအသးလၢအဝဲဒၣ် Hezbollah လၢ Lebanon တဖုန့ၣ်ဒံး ခးလီၤ အဝဲ ခးကိးမုၢ်နံၤလီၤ သမူသကိးသ့ၣ် ဒီးမ့ၢ်တကးဒံးဘၣ် အဝဲ Syria တၢ်ဂ့ၢ်နာ်က့န့ၣ် ခဲန့ၣ်ဟဲက့ၤဆိးထီၣ်က့ၤ တမ့ၢ်သးပတန့ၢ်တဲဘၣ်န့ၣ်လီၤသးဘၣ်မ့ၢ်နီၤ ယကွၢ်စ့ၢ်ကီးလၢတၢ်မ့ၢ်ချုးမး ယကဟဲတဲဝဲဒၣ်ဘၣ်မနုၤဃိလဲၣ် ခဲခဲန့ၣ် Syria န့ၣ်က့ၤပံၤပူၤကလီၤ ဒီးအဝဲ ခီန့ၣ် ပကက့ၤကဒါဝဲဒၣ်လၢ Iran ဒီး Houthis မ့ၢ်နီၤ အဃိသတးန့ၣ် Trump တဲဝဲဒၣ်ဒ်အံၤ တမ့ၢ်ထဲတဲဘၣ် တမ့ၢ်ထဲ post လီၤဘၣ် ဒီးပမ့ၢ်ကွၢ်လၢ action န့ၣ် အဖျါဝဲဒၣ်လီၤ ဒီးဘၣ်ဃးလၢအဝဲ ပကတဲယလဲၣ် open source တၢ်ကစီၣ်ဘၣ်ဃးလၢ military တၢ်ကစီၣ်သ့ၣ်တဖၣ်န့ၣ် အဝဲန့ၣ်ပှၤလၢအမ့ၢ်လဲၤကွၢ်န့ၣ် နကထံၣ်လီၤမ့ၢ်နီၤ အဝဲတဲဘၣ်ဆၣ်သနာ်က့ information သ့ၣ်တဖၣ်န့ၣ် အဝဲသ့ၣ်တ show ဝဲဒၣ်ခဲလၢာ်ခဲဆ့ဘၣ် ဘၣ်မနုၤ တၢ်တဘျီတခီၣ်န့ၣ် အဝဲအကဘၣ်ပာ်ဝဲဒၣ်လၢတၢ်ခူသူၣ်အိၣ်က့နီၤ ဘၣ်ဃးလၢ military တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အိၣ်ဒၣ်လၢနကသ့ၣ်ညါအခိၣ်စဲးခံစဲးက့လီၤ သနာ်က့ဒီးပှၤလၢအဝဲ ပကတဲလၢ intelligence ပှၤလၢအမၤတၢ်ကစီၣ် ညီနုၢ်လီၢ်လံၤဖီဃးလီၤတံၤတရၢန့ၣ် အဝဲသ့ၣ်သ့ၣ်ညါဝဲ တၢ်မ့ၢ်သးတတဲဝဲခဲလၢာ်ဘၣ် လၢ တၢ်ကဲထီၣ်အသးဒ်အံၤအဖီခိၣ်န့ၣ် စံးဒၣ်န့ၣ်ဒီး အမဲရကၤန့ၣ် ပာ်ဖှိၣ်ဝဲဒၣ် Houthis ဒီး Iran တပူၤဃီ မ့ၢ်ဧါ ခီဖျိသးလၢ ပြဿနာ ခံခါန့ၣ် အဝဲက့ၤပာ်ဖှိၣ်ဝဲဒၣ်တပူၤဃီ ဒ်သိးလၢက push ဝဲဒၣ် ကဘံၣ်ဒီးကဆီၣ်သနံးဝဲဒၣ် အဒုၣ်အဒါသ့ၣ်တဖၣ်န့ၣ်အဂီၢ်န့ၣ်လီၤ. တဲဝဲဒၣ် Iran န့ၣ်လၢ ပတဲထီဘိလီၤမ့ၢ်နီၤ ပမ့ၢ်တဲဒီးအိၣ်တၢ်တကျးအံၤလီၤ. အဝဲတဲဝဲဒၣ် Iran န့ၣ်လၢ ပတုာ်ဆှၢန့ၢ်ဝဲဒၣ် Houthi စုကဝဲၤ ဒီး Houthi န့ၣ် ကဘၣ်ပတုာ်ဃီၤထီၣ်ဝဲဒၣ် ကပတုာ်ခးတၢ်လၢ ပီၣ်လဲၣ်ပီၣ်တြီၤ ပီၣ်လဲၣ်အဂီၤ ကဘီလ့လိၤတိၤ navigation သ့ၣ်တဖၣ်န့ၣ် န့ၣ်လီၤ. အဃိန့ၣ်ဒီး မ့မ့ၢ် Iran တဲလဲၣ် Iran တဲတဘျုးဘျီလံ Iran တဲဝဲဒၣ်လၢ အဝဲ Houthis ကမၤတၢ်မနုၤလဲၣ် Houthis ကခးမတၤလဲၣ်န့ၣ် အအိၣ်ဒၣ်လၢအဝဲသ့ၣ်တၢ်ကစၢ်တၢ်ဆၢတဲာ်လီၤ. အတဘၣ်ဃးန့ၣ်ယၤဘၣ် Iran တဲဝဲဒၣ် အနီၢ်ကီၢ်ဒီး ဒ်သိးပတဲန့ၣ် တၢ်ကစီၣ်သန့ဖဲလဲၣ်တခါန့ၣ် သ့ၣ်ညါဝဲဒၣ် Houthis န့ၣ် တၢ်စုတၢ်ကဝဲၤန့ၣ် အဟဲဝဲဒၣ်လၢ Iran လီၤ. သနာ်က့ဒီး မ့မ့ၢ် Iran ဒီးဂ့ၢ်လိာ်ဝဲ ဒီးတဲဝဲဒၣ်လၢအကမၤတၢ်မနုၤမၤတၢ်မနုၤဒီး တဘၣ်ဃးသးဘၣ်. ခီဖျိသးလၢအမဲရကၤန့ၣ် ပာ်ဖှိၣ်ဝဲဒၣ် Houthis အပြဿနာဒီး Iran အပြဿနာ အဝဲဒၣ် ခံခါန့ၣ်တပူၤဃီ အဝဲန့ၣ် အန့ၣ်ဟီဒီး ပတဲတ့ၢ်မးလၢနီၣ်ဂံၢ်တၢ Houthis အပြဿနာခးလီၤဒၣ်လၢပီၣ်လဲၣ်ဂီၤ မ့မ့ၢ်လၢ Iran အပြဿနာန့ၣ် မ့ၢ်တၢ်မနုၤလဲၣ် ခီဖျိသးလၢအဝဲန့ၣ် မၤလဲၤထီၣ်လဲၤထီသး develop ဝဲဒၣ် nuclear န့ၣ်လီၤ. အဃိသတးန့ၣ် develop nuclear မ့ၢ်ဂ့ၤ, အဝဲဒၣ် နဆှၢန့ၢ်ဝဲဒၣ် Houthi အတၢ်စုတၢ်ဝဲၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် ယဟ့ၣ်ဝဲဒၣ် option လၢနဂီၢ်လီၤ. နကပတုာ်ဧါ, နမ့ၢ်တပတုာ်ဘၣ်ဒီး နမ့ၢ်ဃုထၢဝဲဒၣ်လၢယကဘၣ်လဲၤတၢၤလီၤန့ၣ် မ့ၢ်ပိၢ်ဒီး ယကတၢၤလီၤန့ၣ်လီၤ. ဒီး Donald Trump ဟ့ၣ်ဝဲဒၣ် Iran တၢ်ဆၢကတီၢ်ခံလါန့ၣ်လီၤ. ခီပညီ ဟ့ၣ်ဝဲဒၣ်ခံလါဒ်သိးလၢ Iran န့ၣ် ကဆိကမိၣ်ထံဝဲယဲၢ်သု, မ့မ့ၢ်လီၤလီၤဆီခဲခဲန့ၣ် Iran န့ၣ် တဲဝဲယဲၢ်လၢ ပကတဲသးဟဲကု, နာ်က့တၢ်ဆၢကတီၢ်ခံလါန့ၣ် အမဲရကၤတဲယကအိၣ်ခိးနၤ, ဘၣ်မနုၤအဃိလၢတၢ်အကွဲးန့ၢ်ဝဲဒၣ် Iran လံာ်မဟါ ပတဲဒ်သိးပတဲန့ၣ်မ့ၢ်နီၤ, ကဘၣ်ဆ့ၣ်နီၤ negotiation တဲသကိးဒ်သ့ၣ်တဖၣ်န့ၣ် လၢ Iran န့ၣ် တဘၣ်တ့ထီၣ်ဝဲဒၣ် nuclear ဘၣ်, ဒီး Iran န့ၣ် reject ဝဲဒၣ်, မ့မ့ၢ်နၤန့ၣ် ယတတဲယၤနၤဘၣ်, နမ့ၢ်အဲၣ်ဒိးမၤန့ၣ် ပျဲလီၤဝဲဒၣ်နခၢၣ်စး, ပှၤဂုၤပှၤဂၤ third party မ့ၢ်ယၤဒ်သိးပတဲန့ၣ်, ဒီးအမဲရကၤတလီၤကီတၢ်ဒ်န့ၣ်ဘၣ်. အဃိသတးန့ၣ်ဒီး ခဲခဲအံၤန့ၣ် ပကထံၣ်ဘၣ်ဝဲဒၣ်လၢတၢ်ဟူးတၢ်ဂဲၤန့ၣ် ဖဲလၢအပူၤကွံာ်ခံနွံ အဝဲ အမဲရကၤလဲၤခးဝဲဒၣ် Houthis တနွံဝံၤအလီၢ်ခံန့ၣ် အမဲရကၤပျဲလီၤဝဲဒၣ်အကဘီယူၤ Spirit B-2 တၢၤလီၤမ့ၣ်ပိၢ်ဂၤန့ၣ် နွံဘ့ၣ်, ဒီးကဘီယူၤခးတၢ်, ဒီးကဘီသုး ကဘီထံလာ် ဒီဒူၣ်လဲၤလီၤဝဲဒၣ်ဆူ India အကိးတဘ့ၣ်လၢအကဲဝဲဒၣ်အမဲရကၤ အဝဲဒၣ် military base အိၣ်ဖဲန့ၣ်မ့ၢ်နီၤ. အဝဲန့ၣ်တၢတခါလၢပသ့ၣ်ညါဝဲဒၣ်လံ. လၢအအိၣ်ကတဲာ်ကတီၤသး အဝဲတယံာ်မ့ၢ်ဘၣ်ဒုးဝဲဒၣ်ဒီး Iran မ့ၢ်ဂ့ၤ မ့ၢ်ဘၣ်ဒုးဒၣ်ဒီးဒုၣ်ဒါဖဲ Middle East န့ၣ်ဟီဒုန့ၣ် အတယံာ်ပသံးဘၣ်မ့ၢ်နီၤ ပာ်ဖဲဖဲန့ၣ်တခါ ပထံၣ်ဘၣ်ဝဲဒၣ်ဝံၤလံ ဒီး ဘၣ်မနုၤဃိလဲၣ် ဘၣ်မနုၤဃိလၢအဘၣ်မၤဝဲကလဲၣ် ခဲခဲအံၤန့ၣ် တနံၤညါအံၤန့ၣ် အဝဲ အမဲရကၤ သုးအိၣ်တဒူၣ်မ့ၢ်နီၤ သုးလၢအအိၣ်ဝဲဒၣ်လၢ အဟူးဂဲၤဝဲဒၣ်လၢ ဒီသဒၢဝဲဒၣ်လၢ Middle East န့ၣ် ပကိးဝဲဒၣ်လၢ Central Command မ့ၢ်နီၤ Central Command န့ၣ် အိၣ်ဝဲဒၣ်ဖဲဖဲန့ၣ် သနာ်က့န့ၣ် အသုးအိၣ်ဒံးတဖုဒံး အဝဲအမဲရကၤသုးတဖုလၢအကိးဝဲဒၣ် AMC နီၤ တၢ်လၢ AMC န့ၣ် unit တဖုန့ၣ် အလီၤဆီဆီလၢ အဝဲသ့ၣ်န့ၣ် အကဲဝဲဒၣ်အမဲရကၤသုးတဒူၣ်လၢကဘၣ်တီထီၣ်တီလီၤ logic သ့ၣ်တဖၣ်န့ၣ် transfer အတၢ်သ့ၣ်တဖၣ်န့ၣ်မ့ၢ်နီၤ ဒီးအိၣ်ဝဲဒၣ်လၢ South Korea ဘၣ်မနုၤဃိလဲၣ် South Korea အိၣ်နီၤ South Korea, Taiwan, Philippines တၢ်တရၢန့ၣ်န့ၣ် အမဲရကၤသုး military base အိၣ်ဒီဒူၣ်ဒီထၢ ဒီး Japan အသ့ၣ်တဖၣ်န့ၣ်မ့ၢ်နီၤ သနာ်က့လၢ South Korea န့ၣ် အမဲရကၤတီထီၣ်ဝဲဒၣ်အ THAAD ဒီးတီထီၣ်ဝဲဒၣ်အ Patriot THAAD Patriot န့ၣ် ဒ်သိးပဒုးနဲၣ်လီၤသးတၢ်ဂီၤဖဲသုထံၣ်လီၤမ့ၢ်နီၤ အဝဲအံၤ ဒီးပမ့ၢ်တဲန့ၣ် THAAD Patriot န့ၣ် တမ့ၢ်ထဲ THAAD Patriot သ့ၣ်တဖၣ်ဘၣ် ဒီးလၢအဂၤဂၤကပၤဒံးစ့ၢ်ကီးဝဲဒၣ်ဒီး helicopter ယီၤ ဒီးကါထဲးယီၤ ဒီးတီဝဲဒၣ်လၢကဘီယူၤလၢပကိးဝဲဒၣ် C5M Super Galaxy တၢ်တခါအံၤမ့ၢ်နီၤ အဝဲဒၣ် C5M Super Galaxy တခါအံၤအပူၤန့ၣ်လီၤ. ဒီးတီထီၣ်ဝဲဒၣ်ဆူ South Korea ဒီးဟဲထီၣ်ပာ်လီၤဝဲဒၣ်ဆူကီၢ် Bahrain, Middle East မ့ၢ်နီၤ Middle East န့ၣ် ဒီး အဝဲပကတဲလဲၣ် မ့ၢ်ဒ်သိးလၢကဟဲပာ်ဖှိၣ်ဃီ ခီပညီ ဟဲပာ်ဖှိၣ်အါထီၣ်ကဒီးဝဲဒၣ်အစုကဝဲၤတၢ်လၢအလိၣ် မ့ၢ်ဘၣ်ခးဝဲဒၣ်ဒီး Iran မ့ၢ်ဂ့ၤမ့ၢ်နီၤ စံးတၢ်န့ၣ်ဒီးအဝဲတဲဒီး တဲက့ၤ Donald Trump တဲက့ၤ ဟ့ၣ်ပလီၢ်က့ၤ ဒီးမၤပျးဝဲဒၣ်က့ၤ ဒ်သိးလၢဒုၣ်ဒါန့ၣ် ကွၢ်ဝဲဒၣ်တၢ်ဟူးတၢ်ဂဲၤက့ၤ ဘၣ်မနုၤဃိလဲၣ် Iran နာ်က့ထုးထီၣ်ပျးအစုကဝဲၤက့ၤ နဲၣ်ပျးသ့ သးဆီလီၤဝဲဒၣ်ဖဲဖဲဖဲ ဘၣ်မနုၤဃိလဲၣ်လၢပတဲန့ၣ် ဒ်သိးတဲ နၢၤဂ့ၤတနၢၤန့ၣ် မ့ၢ်ဘၣ်ခးကခးတပျၢ်ဒံး အဝဲသ့ၣ်နာ်က့န့ၣ် အဃုထၢဝဲဒၣ် option မနုၤလဲၣ် ပကတဲသးဟဲကအု ဒီးခဲခဲန့ၣ် ပကတဲဝဲဒၣ်လၢအဝဲဒၣ်အမဲရကၤတီထီၣ်ဝဲဒၣ် တၢ်သ့ၣ်တဖၣ်အံၤန့ၣ်လၢအလဲၤဆီလီၤဃာ်န့ၢ်ဝဲဒၣ် South Korea ဒီးခဲအံၤ South Korea န့ၣ် ကအိၣ်ဝဲဒၣ်လၢ sensitive လီၤနီၤ South Korea ဒီး ပြဿနာ ဒီး North Korea အဃိသတးဒီးလၢနသ့ၣ်ညါထီဘိလီၤ South Korea န့ၣ် ဒီသဒၢမုၢ်ဒီးအမဲရကၤ ဒီးလၢ Joe Biden စူၤလၢမတၤဒုစူၤန့ၣ် လဲၤဆီလီၤဃာ်န့ၢ်ဝဲဒၣ် သုးတၢ်လီၢ် သုးတၢ်ဒီသဒၢအဝဲဒၣ် air defense သ့ၣ်တဖၣ်န့ၣ် သနာ်က့ဒီးမ့ၢ်တီထီၣ်ခဲလၢာ်ခဲလၢာ် ပသ့ၣ်ညါဘၣ်ဆၣ်န့ၣ် နဟးထီၣ်ဝဲဒၣ်ဖဲ South Korea တၢ်လီၢ်လၢ အဝဲဒၣ်အမဲရကၤသုးအိၣ်တၢ်လီၢ်ဒီးစုကဝဲၤသ့ၣ်တဖၣ်န့ၣ် တီထီၣ်ဝဲဒၣ်လၢကဘီယူၤတခါဒီးဟဲက့ၤပာ်လီၤဝဲဒၣ်ဆူ Middle East လၢကီၢ် Bahrain န့ၣ်လီၤ. ဒီးမ့ၢ်ဝဲဒၣ်ဒ်သိးလၢကတဲာ်ကတီၤဝဲဒၣ်လၢမ့ၢ်ဘၣ်ခးဝဲဒၣ်ဒီး အဝဲဒၣ် Iran မ့ၢ်ဂ့ၤန့ၣ်လီၤ. ဘၣ်မနုၤဃိလဲၣ် အဝဲသ့ၣ်မ့ၢ်ခးန့ၣ် ကဘၣ်ခးဝဲဒၣ်လၢကလံၤမ့ၢ်နီၤ, ကဘၣ်ခးကၠိလိာ်သးလၢကလံၤလၢ ကျိဖးဒိၣ်သ့ၣ်လၢကဘီယူၤသ့ၣ်လီၤမ့ၢ်နီၤ. အဃိန့ၣ်ဒီး စံးဒၣ်န့ၣ်ဒီး လၢအဝဲလဲၤပာ်လီၤဃာ်ဝဲဒၣ်လၢအမဲာ်ညါသဝီနီၤ, ပတဲဝဲဒၣ် အဝဲဒၣ်ကဘီယူၤ Spirit B-2 ကဘီယူၤ Spirit B-2 ကဘီယူၤတလီၤမ့ၣ်ပိၢ်ခါယဲၢ် အဝဲနီၤ နကထံၣ်ဝဲဒၣ်ဖဲဖဲအံၤ ကဘီယူၤ Spirit B-2 န့ၣ် အမၤသးကဲမ့ၢ်နီၤ, ဒီးကဘီယူၤခါအံၤန့ၣ် အဝဲတီဝဲဒၣ်မ့ၣ်ပိၢ်န့ၣ် န့ၢ်ဝဲဒၣ်အဖျၢၣ် 80, မ့ၢ်တီဝဲဒၣ် nuclear န့ၣ် သနာ်က့ဆိသး nuclear ဒ်တတီဝဲဘၣ်မ့ၢ်နီၤ, တမၤဝဲတဝၢ်ဒံးဘၣ်, ကမၤပာ်စၢၤဝဲဒၣ်လၢမ့ၣ်ပိၢ်လီၤ. မ့ၣ်ပိၢ်တဖျၢၣ်န့ၣ် တဖျၢၣ်တဖျၢၣ်န့ၣ် အကံလိ 200 ဘျဲၣ်မ့ၢ်နီၤ, 250 260 ဘျဲၣ်လၢန့ၣ်ဧါ, ဒီးအဖျၢၣ် 80 ဒုးအါယၤသံကလီၤနီၤ. အဃိအဝဲဒၣ်မ့ၢ်ဝဲဒၣ် Spirit B-2 ကဘီယူၤတခါလၢ တီဝဲဒၣ်မ့ၣ်ပိၢ်န့ၣ် တဘၣ်မနုၤလၢ တၢ်တ့ထီၣ်လိၤလိၤလၢကဘီယူၤတလီၤမ့ၣ်ပိၢ်ဘိဘၣ်, တၢ်လၢကဘီယူၤတလီၤမ့ၣ်ပိၢ်န့ၣ် ကဘီယူၤတလီၤမ့ၣ်ပိၢ်လီၤ, တၢ်လၢကဘီယူၤနီၢ်ကံၣ်ဒၣ်န့ၣ် နီၢ်ကံၣ်ဒၣ်လီၤ, တၢ်လၢကဘီယူၤခးဒၣ်န့ၣ်ခးဒၣ်လီၤ. ဘၣ်မနုၤဃိလဲၣ် ဖဲလၢပမ့ၢ်တဲဝဲဒၣ် ပှၤတဖုတဖုကီၢ်တဘ့ၣ်ဘ့ၣ်မ့ၢ်ဒုးလိာ်သးလၢကလံၤကျါ, ဒုးလိာ်သးလၢကလံၤကျါ ခးကၠိလိာ်သးလၢ ကျိဖးဒိၣ်ခးကၠိလိာ်သးလၢကဘီယူၤန့ၣ် အဝဲသ့ၣ်ကဘၣ် ဘဲစိးလီၤ, အကဘီယူၤန့ၣ် ကဘၣ်ဟဲဝဲဒၣ်လၢဘဲစိးလီၤမ့ၢ်နီၤ, လၢအနီၢ်ကံၣ်တၢ်တဖုန့ၣ် နီၢ်ကံၣ်လၢ အခးကၠိတၢ်တဖုန့ၣ် ခးကၠိလၢအတလီၤမ့ၣ်ပိၢ်တဖုန့ၣ် ပလီၤမ့ၣ်ပိၢ်လီၤ. အဃိန့ၣ် အတလီၤမ့ၣ်ပိၢ်ဒီး အမူအဒါတအိၣ်လၢကဘၣ်ဒီသဒၢတၢ်သ့တနီတမံၤဘၣ်, အိၣ်လီၤတလီၤမ့ၣ်ပိၢ်ခါဒီး အဝဲပကတဲလဲၣ် အတွဲဘဲးဒီးကလဲၤဝဲဒၣ်လၢမဲာ်ညါနီၤ လီၢ်ခံနီၤ ကမၤဝဲတဂၤမူဒါတဂၤမူဒါ ကန့ၣ်ပိၢ်စၢ်ကန့ၣ်မ့ၢ်နီၤ, ဒီးအဝဲဒုးလဲၤဒီးကတၢၢ်လီၤဝဲဒၣ်မ့ၣ်ပိၢ် လိၣ်ဘၣ်ဝဲဒၣ် ဘၣ်ဃိန့ၣ် ပမ့ၢ်က့ၤကွၢ်က့ၤန့ၣ် အမဲရကၤကတီၤသးဝးဝးလီၤ. ခးတခါဒ်ပတသ့ၣ်ညါဘၣ် သနာ်က့တၢ်ကစီၣ်ဒုးတဲဝဲဒၣ်ကန့ၣ်မ့ၢ်နီၤ, အဝဲအံၤ လၢမဟါကပတဲဝဲဒၣ်ကဘီယူၤ B-2 တခါအံၤလီၤ လဲၤလီၤဝဲဒၣ်ဒီး အိၣ်ဝဲဒၣ်ဖဲ အဝဲဒၣ် India Ocean လၢအဝဲကိးတဖျၢၣ်လၢအမဲရကၤသုးအိၣ်တၢ်လီၢ်ဖဲန့ၣ်, ကိးတဖျၢၣ်န့ၣ် ကိးဝဲဒၣ်မံၤ ယကိးတဘၣ်ဘၣ် အဝဲ ယတကိးညီလၢၤဘၣ် ယတဲညီလၢကိးတဖျၢၣ်ဒီးဝံၤလီၤ. ဒီးဖဲအံၤယတၢ်ဂီၤတဘ့ၣ်လၢအိၣ်လီၤ. ဒီးဖဲဖဲန့ၣ်န့ၣ် အဝဲ အမဲရကၤကတဲာ်ကတီၤသးဖျါဝဲဒၣ်ရှဲရှဲပျီပျီလီၤ. ဒီးတနံၤညါစ့ၢ်ကီး ဒ်သိးပတဲန့ၣ် Open Source အဝဲ military တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်မ့ၢ်နီၤ, ဆှၢထီၣ်ကဒီးဝဲဒၣ်အါထီၣ်ဝဲဒၣ် လဲၤကဒီးဖျဲၣ် အဝဲတီထီၣ်ကဒီးဝဲဒၣ်တၢ်သ့ၣ်တဖၣ်အံၤဒီးလဲၤအိၣ်လဲၤပာ်လီၤအါထီၣ်ဝဲဒၣ်ဆူကီၢ် Bahrain န့ၣ်လီၤ. ဒီးတၢ်သ့ၣ်တဖၣ်ဒီးစံးဒၣ်န့ၣ်ဒီး မ့ၢ်ခးသပှၢ်တၢၢ်အီၤဒုဒီး Iran နာ်က့အကျိဖးဒိၣ်ကဟဲယူၤန့ၣ်ဧါ, Iran အကျိဖးဒိၣ်မ့ၢ်ဟဲယူၤဘျီဒုဒီး ပကတဲကလီၤ အဝဲ န defense မ့ၢ် န air defense န့ၣ် ကဘၣ်အိၣ်စ့ၢ်ကီးလၢ ကဒီသဒၢဝဲဒၣ်နၤစ့ၢ်ကီးမ့ၢ်နီၤ, နသုးတၢ်လီၢ်နပှၤအိၣ်ဖဲန့ၣ်စ့ၢ်ကီး ပမ့ၢ်တဲလၢတၢ်ဒုးလံဘျီဒုန့ၣ် တၢ်ခဲလၢာ်န့ၣ် အမဲရကၤအိၣ်ဝဲဒၣ်လၢ standby န့ၣ်လီၤ. ဒီးဖဲန့ၣ် ပတဲဝဲဒၣ်တၢ်လၢကဘီယူၤ အဝဲ C5M Super Galaxy န့ၣ် ဒိၣ်ထဲလဲၣ်ထီထဲလဲၣ်န့ၣ် တဲဝဲဒၣ် အထီန့ၣ် အိၣ်ဝဲဒၣ်တုၤလၢ 76 မ့ၣ်ညါနီၤ, 76 မ့ၣ်န့ၣ် တဲဝဲဒၣ်တၢ်ခးမၤဝဲဒၣ်မ့မ့ၢ်ဘီထူကြီလၢအပ့ၤမံၤကါမံၤ အပ့ၢ်ဘၣ်တရၢန့ၣ် အပ့ၢ်ပှဲၤတရၢန့ၣ် ဟီဒုး လီၤလီၤဝဲဒၣ်သၢဘ့ၣ်ဆူလွံၢ်ဘ့ၣ်ညါ, ဒီးမ့မ့ၢ်လၢအဒံးဆံတယၢ်သးန့ၣ် ယၢ်ပာ်ယၢ်ပာ်ခိၣ်တုၤလၢအခံန့ၣ် အိၣ်ဝဲဒၣ် 65, 64, 65 မ့ၣ်လၢနညါမ့ၢ်နီၤ, ဖးလၢညါစ့ၢ်ကီး ဒီးကစီၤထီန့ၣ် အိၣ်ဝဲဒၣ် 20 မ့ၣ်, 20 မ့ၣ်ဖဲန့ၣ်မ့ၢ်နီၤ, ဒီးဒိၣ်ထဲလဲၣ်ဒိၣ်ထဲလဲၣ်ဟီဒုးဒီး တဲဝဲဒၣ်ဒ်အံၤ, တဘျီန့ၣ် ကဘီယူၤတခါအံၤန့ၣ် ပတဲဝဲဒၣ် C5M Super Galaxy တဘျီန့ၣ် တီမတၤဒုကန့ၢ်လဲၣ် helicopter န့ၣ် ဃုဘ့ၣ်, ဒီး ကါ tank လၢပကိးဝဲဒၣ် A1 Abrams လၢအမ့ၢ်ဝဲဒၣ်အမဲရကၤတၢ်န့ၣ် ခံခိၣ်, ဒီးသုးန့ၣ် အဂၤလၢအကယၤ, ဒီးတၢ်ဂုၤတၢ်ဂၤအိၣ်ဒံးနီၤ, ကတီကျိချံဧါ မနုၤဧါ မတၤကအိၣ်ဒံးအသိးန့ၣ် တီဝဲတၢ်တဘၢဘၢန့ၣ်ဧါ, အဃိန့ၣ် တဲဝဲဒၣ်လၢမ့မ့ၢ်လၢအမဲရကၤကဘီယူၤ အဝဲ logic တရၢအံၤမ့ၢ်နီၤ, မ့ၢ်တဲ logic အီၤန့ၣ် ကဲသုးတီထီၣ်တီလီၤသုးတၢ်ဖိတၢ်လံၤ transfer တၢ်ဖိတၢ်လံၤ transfer သုးလၢတၢ်လီၢ်တတီၤတတီၤန့ၣ် C5M Super Galaxy န့ၣ် မ့ၢ်ဝဲဒၣ်ကဘီယူၤအဒိၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. ဒီး ပှၤတ့တၢ်ဟီန့ၣ် Lockheed Martin မ့ၢ်နီၤ, ပှၤတ့တၢ်ဟီန့ၣ် Lockheed Martin န့ၣ်လီၤ. ဒီးအဝဲဒၣ်မ့ၢ်ဒၣ်ကဘီယူၤလၢအဒိၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤ. အဝဲ အါတက့ၢ်န့ၣ် ပတဲလဲၣ် အါတက့ၢ်န့ၣ် ပပတြၢၤဝဲဒၣ် ပှၤပတြၢၤဝဲဒၣ် Make in USA နီၤ, Make in America, Make in USA သနာ်က့န့ၣ် အါတက့ၢ်ပတဲဝဲဒၣ်လၢတၢ်လၢအမဲရကၤတၢ်ဖိတၢ်လံၤန့ၣ် ဂ့ၤဒိၣ်မး ဂ့ၤခဲလၢာ်, စုကဝဲၤဒုးအါလၢအဂ့ၤလီၤ. သနာ်က့မ့ၢ်အတ့ဆါကါတခါဒုး sorry လီၤမ့ၢ်နီၤ, အဝဲ မ့ၢ်အတ့စုကဝဲၤဘီယူၤမတၤဒုး အမံၤဒိၣ်သၣ်ဒိၣ်, ဒီးပှၤတဲတၢ်လၢအမဲရကၤတၢ်ဖိတၢ်လံၤန့ၣ် the best လီၤ. ဘၣ်ဆၣ်န့ၣ် တမ့ၢ် the best ခဲလၢာ်ဘၣ် တမူတကိး နကွၢ်အကါတခါန့ၣ်န့ၣ် အ Ford ခါန့ၣ် တမ့ၢ်တၢ်ဂ့ၤဘၣ်. ပှၤလၢအပှ့ၤဘၣ် Ford ကါတခါန့ၣ်မ့ၢ်နီၤ regret ကိးဂၤဒဲးလီၤ, တကျၢၤဘၣ်. အဃိသတးဒီး not everything America န့ၣ် အတၢ်ဂ့ၤခဲလၢာ်ဘၣ်, အတၢ်တဂ့ၤဘၣ်အိၣ်စ့ၢ်ကီး, တၢ်စံးဘှါယ့န့ၣ် နတမ့ၢ်ဟးဂီၤချ့ဒီး နဆါဘၣ်လၢအသီတခိၣ်ခိၣ်ခိၣ် အါထီၣ်စ့ၢ်ကီးမ့ၢ်နီၤ. ဒီးအဝဲန့ၣ်တခါလၢပတဲဘၣ်န့ၣ်သး အဝဲ မ့ၢ်ဝဲဒၣ်ကဘီယူၤဒိၣ်ကတၢၢ်တဘ့ၣ်လၢကီၢ်အမဲရကၤန့ၣ်လီၤ. ဒီးစးထီၣ်တီထီၣ်တီလီၤဝဲဒၣ်စုကဝဲၤဒီးသုးသ့ၣ်တဖၣ်န့ၣ် transfer လဲၤပာ်လီၤအါထီၣ်ဝဲဒၣ်ဆူ Middle East လံန့ၣ်လီၤ. အဝဲအံၤ Trump တဲဝဲဒၣ် နကဃုထၢဖဲလဲၣ်တခါလဲၣ် ဟ့ၣ်နတၢ်ဆၢကတီၢ်ခံနွံ sorry ခံလါ နကပတုာ်ဧါ, နမ့ၢ်တပတုာ်ဘၣ်ဒီး ယကဘိနၤလီၤ. အဝဲန့ၣ်န့ၣ် အိၣ်ဂ့ၤဝဲဒၣ်လၢ ပကတဲတမးလၢ အိၣ်ခိးဝဲလၢတၢ်စံးဆၢလၢ Iran လီၤ. ဒီးတၢ်လၢ Trump အမၤတၢ်ကၠိတၢ်လီၤ အမ့ၢ်သးကမၤမၤပှၢ်တၢၢ်လီၤ. အဝဲမ့ၢ်သးကဘိနၤကဘိနၤလီၤ, နမ့ၢ်တကနၣ်ဘၣ်မ့ၢ်နီၤ. လၢန့ၣ် Netanyahu ဒီး ဘၣ်သးဘိဘၣ်သးခးက့ၤ, ဒီးခံဂၤန့ၣ်န့ၣ် ကဲရးတၢ် Netanyahu ဒီး Donald Trump တွဲန့ၣ်ဖးကဲး, ဒီးအဝဲ ကမၤဝဲ အဲၣ်ဒိးမၤဝဲဒီးတကဲလၢၤဘၣ်လံ. ဒီးဖဲန့ၣ် Iran တဲဝဲဒၣ်ကလဲၣ်နီၤ, အနီၢ်ကီၢ်န့ၣ် အဝဲ video မ့ၢ်ဘၣ်လၢ Iran အခိၣ်ဒိၣ်ကတၢၢ် ဖုဂၤန့ၣ်မ့ၢ်နီၤ, အယါတလီၢ်တဂၤဒီးအကီၢ်ခိၣ်မ့ၢ်ဂ့ၤ ဒီးအပှၤဟ့ၣ်ကူၣ်တၢ်မ့ၢ်ဂ့ၤန့ၣ် အကတိၤလီၤတၢ်လၢတၢ်ကစီၣ်ပူၤအကလုၢ်အိၣ်မ့ၢ်နီၤ. သနာ်က့ယတဟဲကျိလၢၤဘၣ်, အတဲလီၤ Iran ကျိာ်လီၤ ပတနၢ်ပၢၢ်ဘၣ် ပကတဲလိာ်သးကဲလီၤ. တဲဝဲဒၣ်ဒ်လဲၣ်မ့ၢ် တဲဝဲဒၣ်လၢ အမဲရကၤန့ၣ် မ့ၢ်ဆီၣ်သနံးပှၤ မ့ၢ်ဘံၣ်ပှၤ ဒ်အံၤတံၢ်တံၢ်န့ၣ် ဝဲနာ်က့န့ၣ် တဲဝဲဒၣ် ပ option လၢအဂၤတအိၣ်ဘၣ်. အမဲရကၤတဲအီၤလၢမၤတဂ့ၤနီၤ, တ့ထီၣ်တဂ့ၤနီၤ nuclear န့ၣ်, ဒီးအဝဲတဲဝဲဒၣ်ကလဲၣ်, လၢ Iran တခီပၤတဲဝဲဒၣ်ကလဲၣ်, တၢ်နီၢ်ကီၢ်န့ၣ် မုၢ်မဆါတနံၤညါအံၤန့ၣ် Iran န့ၣ် တဲဝဲဒၣ်လဲၤထီၣ်လဲၤထီဖးရၤလံ, အိၣ်ဝဲဒၣ်ဒီး uranium တ့ဝဲဖီဝဲ ပှဲၤဝဲလၢကဒုးကဲထီၣ်ဝဲဒၣ်, အမ့ၢ်အဲၣ်ဒိးတ့ဝဲဒၣ် nuclear န့ၣ် တ့န့ၢ်လံမ့ၢ် တဲဝဲဒၣ်, သးမ့ၢ်အဲၣ်ဒိးတ့ယါန့ၣ် သးတ့လံ, သးတတ့ဘၣ်, ဒီးသးသူဝဲဒၣ်ဒီးသး develop ဝဲဒၣ် uranium ဒီး nuclear သဟီၣ်သ့ၣ်တဖၣ်န့ၣ် မ့ၢ်ဒ်သိးလၢသးကပာ်ဖှိၣ်ဝဲဒၣ် energy မုၢ်တနံၤလၢသးကီၢ်န့ၣ် ထံမ့ၢ် sorry သိမ့ၢ်တအိၣ်လၢၤ ချါမ့ၢ်တအိၣ်လၢၤ မ့ၢ်လိၣ်ဘၣ်ဝဲဒၣ် energy သ့ၣ်တဖၣ်န့ၣ် ပကဘၣ်သူဝဲဒၣ် nuclear သဟီၣ်န့ၣ်လီၤ. တဲဝဲဒၣ်ကဲန့ၣ်, မ့ၢ်ပှၤနာ်တနာ်တသ့ၣ်ညါဘၣ်, မ့ၢ်ယၤတမ့ၢ်ယၤဒီးပတသ့ၣ်ညါဘၣ်, Iran ဒီးတဲဝဲဒၣ်ကဲကဲန့ၣ်, ယဲဒ်ယတနာ်ဘၣ် ယတဲလီၤလီၤ မ့ၢ် Iran စးနာ်အီၣ်ဘူၣ်ဘၣ်, ဒီး တဲဝဲဒၣ်ယန့ၣ်မ့ၢ်နီၤ, သနာ်က့ဒီး မ့ၢ်အမဲရကၤန့ၣ် မ့ၢ်ဟဲမၤကဲလဲၣ်, မ့ၢ်ဟဲဘံးန့ၢ်ဆူၣ်ပှၤက့တံၢ်တံၢ်ဒီး ဝဲန့ၣ်ပကျဲလၢအဂၤတအိၣ်ဘၣ်, ပကတ့ထီၣ်န့ၣ်လီၤ. ပှၤတဲနၤဝံၤလံဒီးတ့တဂ့ၤဒီး နမ့ၢ်တဲပှၤကဘီနၤဒီး လ့တဒူၣ်နာ်က့ တဲဝဲဒၣ်ကျဲလၢအဂၤတအိၣ်ဘၣ်တဲဝဲဒၣ်, ဘၣ်တ့ထီၣ်လီၤတဲဝဲဒၣ် ဘၣ်မနုၤဃိလဲၣ် တၢ်မ့ၢ်သးတ့ယါဒီးန့ၣ်လံန့ၣ် တတ့ဘၣ်နဆူလီၤမ့ၢ်နီၤ အကစၢ်ဂုာ်ကျဲးစၢးလၢအကျိၤအကျဲဒီး အကစၢ်ဂုာ်ကျဲးစၢးဒီးဖးယံာ်ဖးမီၢ်လံ တမီၢ်တၢ်လံ ပှၤဂၤတၢ်အိၣ်သးတၢ်တအိၣ် အဃိန့ၣ်ဒီး အမဲရကၤဒုးမ့ၢ်မၤဝဲဒၣ် မ့ၢ်မၤဆူၣ်ဝဲဒၣ် ပှၤကဲအံၤတံၤတံၤဒီး ကျဲတအိၣ်ဘၣ်လၢအဂၤဒီး ဝဲဒၣ်ဒီးပကတ့ထီၣ်န့ၣ်လီၤ တ့ထီၣ် တ့ထီၣ်ပှၤကလဲၤဘီတဝဲဒၣ်ခိၣ်သၣ်ဃံန့ၣ် အဝံဖဲန့ၣ်လီၤ. အဃိသတးန့ၣ် တဂၤဂၤလၢတဆှၢဘၣ်နီၤ အဝဲလဲၤပတဲဘၣ်န့ၢ်လိာ်သး ပြဿနာ တၢ်ဘၣ်ဂ့ၢ်ဂူာ်လၢအမဲရကၤဒီး Iran န့ၣ် ဆူၣ်ထီၣ် ခီဖျိသးလၢအမဲရကၤန့ၣ် ပာ်ဖှိၣ်ဝဲဒၣ်ခဲခဲန့ၣ် Houthis ဒီး အဝဲ Houthis ဒီး Houthi အပြဿနာဒီး Iran ပြဿနာန့ၣ် ဃ့ဒိၣ်ဝဲတပူၤဃီဘျီဒ်န့ၣ် ဒ်သိးလၢကဟ့ၣ်ဝဲဒၣ် pressure လၢ ပှၤခံဖုအံၤန့ၣ် ပှၤခံဂၤအံၤန့ၣ် ကစၢ်လီၤအဂီၢ်န့ၣ်လီၤ. သနာ်က့ဒီး Trump တဲဝဲဒၣ် Houthi န့ၣ် ဝံၤလံမ့ၢ်ဧါ, အန့ၣ်ဟဲ ယခးနၤ 271 အံၤန့ၣ် နလီၤစၢ်ဖးဒိၣ်လံ အန့ၣ်ဟဲလၢအစၢ်န့ၣ်လီၤ မ့ၢ်တဟဲလၢအဆူၣ်ဒံးဘၣ်နီၤ, မ့ၢ်ဟဲလၢအမိၢ်ပှၢ်န့ၣ် နကနၣ် အဃိန့ၣ် ဃုထၢ နကပတုာ် နပတုာ် လၢန့ၣ်ဒိၣ်တပတုာ်ခးလီၤလဲၤလိၤလီၤ လၢန့ၣ်ဒိၣ်နာ်က့ Iran နာ်က့ ပတဲဝံၤလံ Donald Trump တဲဝံၤလံ နကပတုာ်ဧါ နကဟဲက့ၤ negotiation ဧါ နမ့ၢ်တ negotiate ယကဘိနၤလီၤ လၢန့ၣ်ဒိၣ်အတဲဝဲဒၣ် ကျဲလၢအဂၤတအိၣ်ဘၣ် ဘၣ်တ့ထီၣ်လီၤတဲဝဲ အဝဲန့ၣ်ဒုးမ့ၢ်မၤကဲအံၤဒုးတညီဘၣ် ဒီးတၢ်ဒုးလၢ Middle East န့ၣ် ကအိၣ်ထီၣ်ဝဲဒၣ်သ့သ့ ဒီးတၢ်ဒုးလၢ Europe နာ်က့ဒီး ကအိၣ်သ့သ့ မ့ၢ်က့ၤကွၢ်က့ၤလၢ ခဲခဲအံၤ Putin တၢ်ဖံးတၢ်မၤဒီး အဝဲဒၣ် Ukraine တၢ်ဒုးတၢ်ယၤသ့ၣ်တဖၣ်န့ၣ်မ့ၢ်နီၤ အဝဲတခါလၢပတဲဘၣ်သးတၢ်ကစီၣ်ဖုၣ်ကိာ် တဲ 22 မံးနံးဘၣ်လီၤနီၤ ယကတဲဒီးလၢလီၢ်ခံတဘိ ယကတဲဝဲဒၣ် တၢ်ဂ့ၢ်တၢ်ပိာ်ထွဲကဒီးလၢ Ukraine Russia အမဲရကၤသ့ၣ်တဖၣ်န့ၣ်လီၤ. ယဆိကမိၣ်သးလၢတၢ်တခါအံၤဒုးအိၣ်ဝဲဒၣ်ပှဲၤပှဲၤလီၤ ဘၣ်ဃးဝဲဒၣ်လၢတၢ်ဘၣ်ဂ့ၢ်ဂူာ်လၢ Iran ဒီး အမဲရကၤန့ၣ် တကိညါလီၤတဘၣ် တမူတကိးသ့ၣ်နီၤ ဘၣ်ဃိလဲၣ် ပဘၣ်ပာ်သူၣ်ပာ်သးတၢ်လၢ Donald Trump န့ၣ် တဲလီၤအမၤလီၤ ဒီးအဝဲန့ၣ် မၤလံဘျီန့ၣ် မၤကြီကြီသ့ၣ်ညါဘၣ် ဘၣ်မနုၤဃိလဲၣ် မ့ၢ်က့ၤကွၢ်န့ၣ်ဒီး တၢ်အိၣ်လၢအိၣ်ပှဲၤလီၤ စုကဝဲၤလၢပှဲၤလီၤ လၢအိၣ်ဖဲလဲၣ်န့ၣ် တီထီၣ်ဟဲက့ၤဆီလီၤပာ်လၢအိၣ်ခိးလီၤခိၣ်လီၤ အဃိန့ၣ် တၢ်ခံလါန့ၣ် ပကကနၣ်စ့ၢ်ကီးယလၢန့ၣ်ဒိၣ်ဝဲဒုး ကတဲဝဲကဲလဲၣ် ယဆိကမိၣ်သးဒီးအကဘၣ်ဆှၢသးမ့ၢ် Iran န့ၣ် မ့ၢ်တဆှၢဘၣ်ဒုး အကတိၤဝဲဒၣ်ဒီး Donald Trump တဟီ သနာ်က့ဒီး အကစၢ်တဲဝဲဒၣ်လၢ ဟဲတုၤဝဲဒၣ်လၢမုၢ်နံၤလၢအဝဲအံၤလံ တ့ထီၣ်ကန့ၢ်လီၤဒီး တ့တဂ့ၤဒုး မၤကလီၤ ဘၣ်ခိးကွၢ်ဒီးထံၣ်ဒီးမ့ၢ်နီၤ စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ တၢ်တတၢတဘိအံၤ တၢ်ဘျုးဒိၣ်မးလီၤ မ့တမံၤတဘၣ်ဒီး ပကတိၤကွၢ်သးလၢခဲကအု တၢ်ကစီၣ်အသီတဘိန့ၣ်လီၤ တၢ်ဘျုး